ဒီပုၢ်ဒီဝဲၢ်နီၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, တနံၤညါဒုးအဲၣ်ဒိးဟဲတဲပၠး ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ဒုးအိၣ်ဝဲဒၣ်ထဲတခါဧိၤလီၤ. တၢ်ဂ့ၢ်တၢ်ကျိၤတခါအံၤဒုးန့ၣ်နီၤ ဘၣ်တၢ်ထုးထီၣ်ရၤလီၤဝဲဒၣ် ပသ့ၣ်ညါဝဲဒၣ်လၢ KNU KNLA သုးက့ 6 ဒူပျၢ်ယၤကီၢ်ရ့ၣ်မ့ၢ်နီၤ, ဟ့ၣ်ပလီၢ်ဝဲဒၣ်ပှၤသုတဘၣ်ပၣ်ဃုာ်လၢသုးမီၤစိရိၤအတၢ်ဃုထၢ ဒီးပာ်ဖှိၣ်မၤသကိးတၢ်ဒီးသုးမီၤစိရိၤအတၢ်ဃုထၢလၢဘျီဝဲအံၤတဂ့ၤနီၤ, ပှၤလၢမ့ၢ်ပၣ်ဃုာ် ပှၤလၢမ့ၢ်မၤသကိးတၢ်ဒီးသုးမီၤစိရိၤအတၢ်ဃုထၢဘျီဝဲအံၤန့ၣ် ပှၤနီၢ်ကစၢ်တဂၤမ့ၢ်ဂ့ၤ တၢ်ကရၢကရိတဖုဂ့ၤတဖုဂ့ၤမ့ၢ်ဂ့ၤန့ၣ်နီၤ အဝဲဒၣ်ဘၣ်ဃးလၢသုးက့ 6 KNLA KNDO တပၤကဟံးဝဲဒၣ်ရ့တုၤလီၤတီၤလီၤန့ၣ်လီၤ. တၢ်ထုးထီၣ်ဘိးဘၣ်ရၤလီၤဒုး ဘၣ်တၢ်ကွဲးလီၤဝဲလၢပယီၤကျိာ် ပသ့ၣ်ညါလၢဟီၣ်ကဝီၤတၢ်လီၢ်ဖဲန့ၣ် တၢ်ဒုးသ့ၣ်ညါနၢ်ပၢၢ်ဝဲဒၣ်လီၤဆီဒၣ်တၢ်လၢပှၤလၢ ကလုာ်ဒူၣ်အဂၤမ့ၢ်ဂ့ၤ ဒ်သိးကသ့ၣ်ညါထွဲတၢ်ဂ့ၢ်အဖီခိၣ်န့ၣ် ဘၣ်တၢ်ကွဲးထုးထီၣ်ဝဲလၢပယီၤကျိာ်. သနာ်က့ဒီး ယကတဲပၠးက့ၤဒီပုၢ်ဒီဝဲၢ်လၢကညီကျိာ်မ့ၢ်နီၤ တၢ်ဂ့ၢ်တၢ်ကျိၤသဒၣ်ဒ်လဲၣ် ဒီးပကညီဖိဒုးယဆိကမိၣ်ဒုး ကြၢးသ့ၣ်ညါလံမ့ၢ်နီၤ လၢ ကြၢးမၤဃုာ်ဧါတမၤဃုာ်ဧါနီၤ မီၤစိရိၤတဖုအံၤအဃိတၢ်န့ၣ်နီၤ တၢ်ကွဲးဒုးသ့ၣ်ညါဝဲလၢပယီၤကျိာ်အံၤန့ၣ် ပသ့ၣ်ညါလၢကလုာ်ဒူၣ်အါဒိၣ်စ့ၢ်ကီးအိၣ်သူၣ်လီၤသးလၢဟီၣ်ကဝီၤတၢ်လီၢ်ဖဲန့ၣ် ဒ်သိးလၢအသုကသ့ၣ်ညါထွဲတၢ်ဂ့ၢ်အံၤအဖီခိၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ဒုး ယကဖးတဆၢနီၤ ကအိၣ်ဝဲဒၣ်တၢ်ဂ့ၢ်န့ၣ်လွံၢ်ထံၣ်လီၤ. ဒီးအဝဲဒၣ်တၢ်ကစီၣ်လၢအဖုၣ်လီၤ. ဒီးကဖးကယီကယီဝံၤဒီးကရှဲပၠးက့ၤဒီပုၢ်ဒီဝဲၢ်လၢကညီကျိာ်ဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ် ကွဲးလီၤဝဲဒၣ်ဒ်အံၤမ့ၢ်နီၤ. အဝဲခိၣ်တီဒုးပသ့ၣ်ညါလၢ KNU ကရင်အမျိုးသားအစည်းအရုံး ဒူပျၢ်ယၤခရိုင် ကီၢ်သူလ့ၤနီၤ ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ကီၢ်သူလ့ၤ အဝဲတထံၣ်လၢခံခါတခါန့ၣ် ကွဲးလီၤဝဲဒၣ်ဒ်အံၤ, အကြမ်းဖက်အာဏာသိမ်းစစ်ကောင်စီ ဦးဆောင်ကျင်းပမည့် ရွေးကောက်ပွဲအပေါ် KNU ကရင်အမျိုးသားအစည်းအရုံး ဒူပျၢ်ယၤခရိုင် အမှတ် 6 တပ်မဟာ၏ ရပ်တည်ချက်သဘောထားအား ထုတ်ပြန်ကြေညာခြင်းနီၤ. အခီပညီန့ၣ် ဒ်အံၤတဲဝဲဒၣ်မ့ၢ်နီၤ, ဘၣ်ဃးဒီးသုးမီၤစိရိၤ တၢ်ဘိးဘၣ်ရၤလီၤဝဲဒၣ်လၢကရဲၣ်ကျဲၤဝဲဒၣ် ဒီးရဲၣ်ကျဲၤဝဲဒၣ်ဘၣ်ဃးဝဲဒၣ်လၢ တၢ်ကမၤဝဲတၢ်ဃုထၢအံၤအဖီခိၣ်န့ၣ် ပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 န့ၣ် လၢပတၢ်ပာ်သူၣ်ပာ်သးအဖီခိၣ်ဒီး ပထုးထီၣ်ပာ်ဖျါဒ်လာ်အံၤအသိးန့ၣ်လီၤ. ကွဲးဝဲဒ်န့ၣ်မ့ၢ်နီၤ. ခရစ်သက္ကရာဇ်နှစ် ဩဂုတ်လ 30 ရက်နေ့ 2025 ခုနှစ် ကရင်သက္ကရာဇ် လၢမ့ၢ်ဝဲ စံမူ 8 ရက် စံမူ 8 ရက်ဆန်း 2764 ခုနှစ် ခရံာ်နံၣ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါအီကူးအသီ 30 2025 အနံၣ်, လၢကညီနံၣ်အီၤဒ်န့ၣ် မ့ၢ်ဝဲဒၣ်စံမူလါလီၤ 8 သီ 2764 နံၣ်န့ၣ်လီၤ. တၢ်ဂ့ၢ်တၢ်ကျိၤကွဲးဝဲဒၣ်ဒ်လဲၣ်န့ၣ် စံးကွဲးဒ်အံၤ, အကြမ်းဖက်အာဏာသိမ်းထားသည့် စစ်ကောင်စီသည် စစ်တပ်ရေးဆွဲထားသော တရားမဝင် 2008 ဖွဲ့စည်းပုံအခြေခံဥပဒေကို လိုအပ်သလိုအသုံးချ၍ ပြည်သူလူထုတစ်ရပ်လုံးအပေါ် ရေရှည်ဆက်လက်ဖိနှိပ်အုပ်ချုပ်နိုင်ရေး ဖြစ်နေသည့်အတွက် စစ်ကောင်စီမှ ပြုလုပ်မည့်အတုအယောင်ရွေးကောက်ပွဲအား မိမိတို့ KNU ကရင်အမျိုးသားအစည်းအရုံး ဒူပျၢ်ယၤခရိုင် KNLA အမှတ် 6 တပ်မဟာ KNDO ကရင်အမျိုးသားကာကွယ်ရေး တပ်ရင်းတပ်ဖွဲ့တို့မှ အောက်ပါအတိုင်း ထုတ်ပြန်ကြေညာအပ်ပါသည်. ကွဲးဝဲဒၣ်ဒ်အံၤ တဲဝဲဒၣ်မ့ၢ်နီၤ, ဘၣ်ဃးဒီးသုးမီၤစိရိၤ ရဲၣ်ကျဲၤဒီးပာ်လီၤဃာ်ဝဲသနူလၢတဘၣ်ဘျီးဘၣ်ဒါဘၣ်ဒီးတၢ်ဘျၢသဲစးဘၣ်လၢအမ့ၢ်ဝဲ 2008 ဂ့ၢ်ခီၣ်ထံးသဲစးတၢ်ဘျၢ ခီပညီန့ၣ် 2008 constitution မ့ၢ်နီၤ, သဲစးတၢ်ဘျၢအံၤန့ၣ် ဒ်သိးမီၤစိရိၤသ့ၣ်တဖၣ်အံၤ သူဝဲဒၣ်သနူ လၢတၢ်ကဖီၣ်ဃံးဝဲ ကမျၢၢ်ထံဖိကီၢ်ဖိသ့ၣ်တဖၣ်လၢကဆီၣ်သနံးဝဲဒၣ် ကယံာ်ကန့ၢ်ကထၢဝဲဒၣ်အဂီၢ်န့ၣ် အဝဲန့ၣ်မ့ၢ်ဝဲဒၣ်သုးမီၤစိရိၤ တၢ်ဃုထီၣ်ဝဲကျဲတခါလၢတၢ်ကူၣ်တရံးလၢတၢ်ကမၤဝဲတၢ်ဃုထၢ အယီၤအဘျၣ်အံၤအဃိ ပဝဲဒၣ်ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ် ပှၤဘၣ်မူဘၣ်ဒါမ့ၢ်ဂ့ၤ, ဒီးပဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 6 ဒီး KNDO သုးရ့ၣ်သ့ၣ်တဖၣ် ဘၣ်ဃးတၢ်ဂ့ၢ်အံၤ ပထီဒါဒီးပတြီဆၢအဃိ ပထုးထီၣ်ပာ်ဖျါတၢ်ဂ့ၢ်ဒ်လာ်အံၤအသိးန့ၣ်လီၤ. ဒီးပဘိးဘၣ်ရၤလီၤန့ၣ်လီၤ တဲဝဲဒၣ်မ့ၢ်နီၤ. နီၣ်ဂံၢ် 1 ထံၣ်ကွဲးအတ့ၢ်မ့ၢ်နီၤ, အကြမ်းဖက်အာဏာသိမ်းစစ်ကောင်စီမှ ဦးဆောင်ကျင်းပမည့် အတုအယောင်ရွေးကောက်ပွဲသည် ပြည်သူတစ်ရပ်လုံး၏ သဘောထားကို ဆန့်ကျင်၍ အကြမ်းဖက်မှု၊ ခြိမ်းခြောက်မှု၊ အတင်းအဓမ္မဖမ်းဆီးမှု စသည့်လုပ်ရပ်များ ကျူးလွန်ပြီး ပြုလုပ်မည့်ရွေးကောက်ပွဲဖြစ်သည့်အတွက် လက်ရှိနိုင်ငံရေးပဋိပက္ခကို ဖြေရှင်းနိုင်မည့်နည်းလမ်းမဟုတ်ပါ. နီၣ်ဂံၢ် 1 န့ၣ် တဲဝဲဒ်အံၤ, ဘၣ်ဃးဒီးသုးမီၤစိရိၤအံၤ တဲဝဲဒၣ်မ့ၢ်နီၤ, မၤထီဒါ မီၤစိရိၤအံၤ တီခိၣ်ရိၣ်မဲဝဲဒၣ် ဒုးအိၣ်ထီၣ်ဝဲဒၣ်တၢ်ဃုထၢအယီၤအဘျၣ်အံၤအဖီခိၣ်အံၤ လၢထံဖိကီၢ်ဖိကမျၢၢ်သ့ၣ်တဖၣ်ခဲလၢာ်အဂီၢ် ကမျၢၢ်သ့ၣ်တဖၣ်အတၢ်ပာ်သူၣ်ပာ်သးလၢတၢ်ဃုထၢဖီခိၣ်န့ၣ် အဝဲသ့ၣ်န့ၣ်ထီဒါဝဲဒၣ်, ဒီးသူဝဲတၢ်စုဆူၣ်ခီၣ်တကး မၤဝဲသူဝဲတၢ်မၤပျံၤမၤဖုးကမျၢၢ်, ဒီးအဝဲဟးဖီၣ်ဆူၣ်ကမျၢၢ်, ဖီၣ်ဆူၣ်ဝဲကမျၢၢ်, ဒီးတၢ်လၢမၤဝဲဒၣ်ထလၢက့ၤအခၢၣ်သ့ၣ်တဖၣ် မၤထလၢဝဲတၢ်သိၣ်တၢ်သီ မၤအၢမၤသီ, သူဝဲတၢ်စုဆူၣ်ခီၣ်တကးကလုာ်ကလုာ်အဖီခိၣ်အံၤ ဝံၤမးဒီးကမၤဝဲတၢ်ဃုထၢဝဲအံၤန့ၣ် လၢတၢ်ဂ့ၢ်ဂ့ၤအဖီခိၣ်ဆၢကတီၢ်ခဲအံၤ ထံရူၢ်ကီၢ်သဲးတၢ်သဘံၣ်သဘုၣ်လၢနကဘှါရှဲတၢ်ဂ့ၢ်ဝဲအံၤန့ၣ် တသ့ဝဲနီတစဲးဘၣ်လၢကျဲဝဲအံၤဒ်န့ၣ်လီၤ. အခီပညီန့ၣ် သုးမီၤစိရိၤ အဝဲတထံၣ်န့ၣ်တဲဝဲဒ်န့ၣ်မ့ၢ်နီၤ, တထံၣ်န့ၣ် အဝဲ KNU န့ၣ်တဲဝဲဒ် ခံထံၣ်တထံၣ်နီၤ အဝဲနံပါတ် 2 နံပါတ် 2 အချက်န့ၣ် တဲဝဲဒ်လဲၣ်န့ၣ် ဒီရွေးကောက်ပွဲသည် စစ်မှန်ပြီး တရားမျှတသည့် ရွေးကောက်ပွဲမဟုတ်ဘဲ အကြမ်းဖက်အာဏာသိမ်း စစ်ကောင်စီ ဗိုလ်ချုပ်များနှင့် မိသားစုဝင်များ ၎င်းတို့၏ အသိုင်းအဝိုင်း အပေါင်းအပါများ စစ်တပ်လက်သက် မွေးထားသည့် နိုင်ငံရေး အမည်ခံပါတီများ အာဏာရရှိရေးအတွက်သာဖြစ်ပြီး တိုင်းရင်းသားပြည်သူအားလုံးအတွက် မည်သည့်အကျိုးကျေးဇူးမှ ရရှိမှာမဟုတ်ပါ. လၢခံထံၣ်တထံၣ်န့ၣ် တဲဝဲဒၣ်ဒ်အံၤ, ဘၣ်ဃးဒီး သုးမီၤစိရိၤမၤဝဲတၢ်ဃုထၢဝဲအံၤ တမ့ၢ်တၢ်ဃုထၢလၢအမ့ၢ်အတီအတီအလိၤဘၣ်ဒီး တဲဝဲဒၣ် တကးဒံးဘၣ်အမဲာ်ညါန့ၣ် မီၤစိရိၤသ့ၣ်တဖၣ်အံၤ အဝဲသ့ၣ်သုးခိၣ်သုးနၢ် ဒီးဟံၣ်ဖိဃီဖိ တကးဒံးဘၣ်ဒီးအဝဲသ့ၣ်အဒူၣ်ဖိထၢဖိ, ဒီးအဝဲသ့ၣ်ပှၤလၢပၣ်ဃုာ်ပၣ်ဂီၢ်ဒီးအဝဲသ့ၣ်, ဒီးတၢ်ကရၢကရိလၢအဝဲသ့ၣ်ဘုၣ်ဃာ်ဝဲဒၣ် စုဒုၣ်စုတီၤအဖီလာ်သ့ၣ်တဖၣ် ဖါတံၢ်တၢ်ကရၢကရိကဒူၣ်သ့ၣ်တဖၣ်န့ၣ် ဒ်သိးကန့ၢ်ဘၣ်ဝဲဒၣ် ခွဲးယာ်ဒီးတၢ်စိတၢ်ကမီၤကန့ၢ်ဝဲအဂီၢ်န့ၣ် သူဝဲဒၣ်သနူဝဲအံၤ လၢတၢ်ဃုထၢအယီၤဘျၣ်ဒီး မ့မ့ၢ်လၢထံဖိကီၢ်ဖိဒီး ကလုာ်ဒူၣ်ဖိသ့ၣ်တဖၣ်အဂီၢ်န့ၣ် တမ့ၢ်လၢကဒိးန့ၢ်ဘၣ်တၢ်ဘျုးတၢ်ဖှိၣ်နီတမံၤဘၣ်န့ၣ် ပစံးသ့န့ၣ်လီၤ. တဲဝဲဒ်န့ၣ်မ့ၢ်နီၤ. ဒီးစဲးကွဲးကဒီးဝဲဒ်လဲၣ်, နီၣ်ဂံၢ်သၢထံၣ်တထံၣ်မ့ၢ်နီၤ, KNU ကရင်အမျိုးသားအစည်းအရုံး ဒူပလာယာခရိုင် KNLA အမှတ် 6 တပ်မဟာ KNDO ကရင်အမျိုးသားကာကွယ်ရေးတပ်ရင်းတပ်ဖွဲ့အနေဖြင့် ဒူပလာယာခရိုင် အမှတ် 6 တပ်မဟာအတွင်းရှိ လူပုဂ္ဂိုလ်များ၊ ဘာသာရေးခေါင်းဆောင်များ၊ လူမှုအဖွဲ့အစည်းများ၊ NGOs, INGOs များအနေဖြင့် တစ်ဦးချင်းအရသော်လည်းကောင်း၊ အဖွဲ့အစည်းအရသော်လည်းကောင်း၊ အကြမ်းဖက်အာဏာသိမ်းစစ်ကောင်စီ၏ ရွေးကောက်ပွဲကို ကူညီပံ့ပိုး ပူးပေါင်းပါဝင်ခြင်း လုံးဝလုံးဝ မပြုလုပ်ရန် တိုက်တွန်းအပ်ပါသည်. သၢထံၣ်တထံၣ်န့ၣ် တဲဝဲဒ်အံၤ, လၢပဝဲဒၣ် KNU ကညီဒီကလုာ်စၢဖှိၣ်ကရၢ ဒူပျၢ်ယၤကီၢ်ရ့ၣ်အပူၤ သုးက့နီၣ်ဂံၢ် 6 အံၤ ဒီး KNDO သုးရ့ၣ် အဝဲ ဂၢၤသးကရၢ KNDO သုးရ့ၣ် သုးဖိသ့ၣ်တဖၣ်ဒီး KNLA သ့ၣ်တဖၣ်အံၤ လၢဒူပျၢ်ယၤအပူၤန့ၣ် ဘၣ်ဃးတၢ်ဂ့ၢ် ပှၤနီၣ်တဂၤစုာ်စုာ်မ့ၢ်ဂ့ၤ, ပှၤနီၣ်တဂၤစုာ်စုာ်မ့ၢ်ဂ့ၤ, တၢ်ဘူၣ်တၢ်ဘါအခိၣ်အနၢ်မ့ၢ်ဂ့ၤ, ဒီးတၢ်ကရၢကရိတဖုလၢ်လၢ်မ့ၢ်ဂ့ၤ, NGO မ့ၢ်ဂ့ၤ, INGO မ့ၢ်ဂ့ၤ, နီၣ်တဂၤမ့ၢ်ဂ့ၤ, ကမျၢၢ်မ့ၢ်ဂ့ၤ, လ့ၤတက့ၤန့ၣ် တဘၣ်ပာ်ဖှိၣ်မၤသကိးတၢ်ဒီးသုးမီၤစိရိၤအတၢ်ဃုထၢလၢတၢ်မၤဝဲအယီၤဘျၣ်ဘျီဝဲအံၤဘၣ်. ဒီးလ့ၤတက့ၤ လ့ၤတက့ၤ တဘၣ်မၤတဂ့ၤန့ၣ် ပဝဲဒၣ် KNLA, KNDO သုးက့နီၣ်ဂံၢ် 6 ဒီးကီၢ်ရ့ၣ်ပှၤဘိးဘၣ်ဒါသ့ၣ်တဖၣ်န့ၣ် ပဟ့ၣ်သဆၣ်တၢ်နသုဒ်န့ၣ်န့ၣ်လီၤ. တဘၣ်မၤပာ်ဃုာ်သးတဂ့ၤမ့ၢ်နီၤ. နီၣ်ဂံၢ် 4 ထံၣ်တထံၣ်, အထက်ပါအထုတ်ပြန်ကြေညာချက်များကို လိုက်နာခြင်းမရှိသည့် အဖွဲ့အစည်းများစေ၊ လူပုဂ္ဂိုလ်တစ်ဦးချင်းဖြစ်စေ၊ မည်သူ့ကိုမဆို KNU ကရင်အမျိုးသားအစည်းအရုံး ဒူပလာယာခရိုင် ကရင်အမျိုးသားလွတ်မြောက်ရေးတပ်မတော် အမှတ် 6 တပ်မဟာ ချမှတ်ထားသော ကော်သူးလေဥပဒေအညီ ထိရောက်စွာအရေးယူဆောင်ရွက်မည်ဖြစ်ကြောင်း အလေးအနက်အသိပေးထုတ်ပြန်ကြေညာအပ်ပါသည်. တၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်ဃးဒီးလၢတၢ်ထုးထီၣ်ဘိးဘၣ်ရၤလီၤဒုးသ့ၣ်ညါဝဲလံာ်တၢ်ပာ်ဖျါအပူၤအံၤန့ၣ် နီၣ်ဂံၢ် 4 ထံၣ်တဲဝဲဒၣ် တၢ်မၤထွဲမ့ၢ်တအိၣ်, တၢ်လူၤပိာ်ထွဲမ့ၢ်တအိၣ်ဘၣ်ဒီး ပှၤနီၣ်တဂၤမ့ၢ်ဂ့ၤ, တကရၢကရိမ့ၢ်ဂ့ၤ, ပှၤသ့ၣ်တဖၣ်န့ၣ် မ့ၢ်မၤပိာ်ထွဲတၢ်သိၣ်တၢ်သီလၢတၢ်ပာ်လီၤဝဲဒၣ်အံၤ မ့ၢ်တကနၣ်ဃုာ် အခီပညီမ့ၢ်လဲၤမၤပာ်ဃုာ်သးဒီးသုးမီၤစိရိၤ အတၢ်ဃုထၢဝဲအံၤန့ၣ် လၢ KNU ကညီဒီကလုာ်စၢဖှိၣ်ကရၢဒူပျၢ်ယၤကီၢ်ရ့ၣ် အဝဲ ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 6 တၢ်ပာ်လီၤဝဲဒၣ် တၢ်သိၣ်တၢ်သီအသိးန့ၣ် တၢ်ကဖီၣ်ထီၣ်ဟံးထီၣ်အဝဲသ့ၣ်အရ့တုၤလီၤတီၤလီၤအဂ့ၢ်န့ၣ် မ့ၢ်တၢ်ဟ့ၣ်ပလီၢ်လၢအိၣ်ဒီးတၢ်ယူးယီၣ်ပာ်ကဲသု လၢအစိအါ လၢတချုးလၢတၢ်ကဲထီၣ်သးဒီးသုန့ၣ်န့ၣ်လီၤ. အဝဲန့ၣ်ရှဲလီၤမ့ၢ်နီၤ. လီၢ်ခံကတၢၢ်န့ၣ် ကွဲးလီၤဝဲဒ်လဲၣ်န့ၣ် အလုပ်အမှုဆောင်ကော်မတီ KNU ကရင်အမျိုးသားအစည်းအရုံး ဒူပလာယာခရိုင်ကီၢ်သူလ့ၤနီၤ ဒီးခီပညီန့ၣ် အဝဲပှၤရဲၣ်သဲကတီၤဝဲမၤသကိးတၢ်ခဲလၢာ် ဒီး KNU ကညီဒီကလုာ်စၢဖှိၣ်ကရၢ ဒီးအဝဲဒၣ် အဝဲဒူပလာယာကီၢ်ရ့ၣ်ကီၢ်သူလ့ၤမ့ၢ်နီၤ ဒီး committee သ့ၣ်တဖၣ်မ့ၢ်နီၤ ခီပညီလၢ KNU သုးက့ဃု committee သ့ၣ်တဖၣ်ထုးထီၣ်ဘိးဘၣ်ရၤလီၤဝဲမ့ၢ်နီၤ. အဃိန့ၣ် ဆိကမိၣ်ဒီပုၢ်ဒီဝဲၢ်အါဂၤသုကနၢ်ပၢၢ်လီၤမ့ၢ်နီၤ. အဃိန့ၣ် ကလုာ်ဒူၣ်ဧါမ့ၢ်မတၤဒုလဲၣ်မ့ၢ်နီၤ ဘၣ်ဃးလၢမီၤစိရိၤတကပၤန့ၣ် ခဲအံၤအတၢ်မၤတၢ်ဃုထၢတခါဒုး ပှၤအါဂၤသ့ၣ်ညါလီၤ. တမ့ၢ်တၢ်ကဲတၢ်ဖိးမံသဲစးလၢ အဝဲတၢ်ဘၣ်ဘျီးဘၣ်ဒါလၢထံကီၢ်တဘ့ၣ်အပူၤဘၣ်. ဘၣ်မနုၤအဃိအဲၣ်ဒိးတဲဒ်လဲၣ်န့ၣ် နမ့မ့ၢ်တၢ်ဖိးမံသဲစးလၢတၢ်ဘၣ်ဘျီးဘၣ်န့ၣ် ခီပညီန့ၣ် ကလုာ်ဒူၣ်ဖိသ့ၣ်တဖၣ်ဟီၣ်ကဝီၤခဲလၢာ်န့ၣ် ထုးလီၤက့ၤနသုးန့ၣ် က့ၤအိၣ်က့ၤလၢနသုတၢ်လီၢ်တၢ်ကျဲ ခီပညီမ့ၢ် online သုးဘၣ်န့ၣ် က့ၤက့ၤခဲလၢာ် ကလုာ်ဒူၣ်ဟီၣ်ကဝီၤန့ၣ် ကလုာ်ဒူၣ်ကအိၣ်ဒၣ်ဝဲ ဒီးကစၢ်တၢ်ကလုာ်ဒူၣ်ဒီးအိၣ်ဒီး တၢ်ဆဲးတၢ်လၤအိၣ်ဒီးအလုၢ်အလၢ်ထူသနူအိၣ်ဒီးသုးမုၢ်သံၣ်ဘိခဲလၢာ်အိၣ်ဒၣ်လၢအတၢ်တဖုဘၣ်တဖု ဒီးခီပညီကလုာ်ဒူၣ်တဒူၣ်ဒီးတဒူၣ်ဒီးအိၣ်ဝဲဒၣ်လၢအလီၢ် အိၣ်လၢကီၢ်စဲၣ်ဒၣ်ဝဲစုာ်စုာ်သ့လံ. ဒီးခဲအံၤန့ၣ် ခီဖျိလၢကလုာ်ဒူၣ်တဖၣ်အိၣ်လၢကီၢ်စဲၣ်လံ ပဝဲမီၤစိရိၤပတမၤဃုာ်လၢၤဘၣ်တဲတၢ်ဒိဒ်န့ၣ်, ဒီးဒ်န့ၣ် ပကမၤတၢ်ဃုထၢလၢကီၢ်ဒီတဘ့ၣ်ဒီးတၢ်ဘၣ်ကမျၢၢ်အသးလၢကမျၢၢ်ကဆၢတဲာ်ဝဲ ခီပညီဒီး လူမျိုးပေါင်းစု ပြည်ထောင်စု နိုင်ငံတော် ယၤဒီး မ့ၢ်တဲလၢတၢ်ကတိၤလၢဖုၣ်မ့ၢ်နီၤ ခီပညီကလုာ်ဒူၣ်စၢဖှိၣ်ခဲလၢာ်ကရၢ ကီၢ်စၢဖှိၣ်ယၤဒီး ခီပညီဒ်သိး the United States of America န့ၣ် အဝဲန့ၣ်မ့ၢ်ဒၣ်ထံကီၢ် ကီၢ်စဲၣ်သ့ၣ်တဖၣ်လၢအပူၤကွံာ်န့ၣ်တဃူတဖိးဘၣ် လၢခံဒီး အိၣ်ဝဲဒီးတဂၤလၢကီၢ်စဲၣ်ဒီးလၢခံဒီးဒီးပၢသး ပၢသးဒီး မ့မ့ၢ်ဃုထၢဒ်န့ၣ်ဒုး ဆိကမိၣ်ဒီးပှၤကတူၢ်လိာ်သ့မ့ၢ်နီၤ အအံၤ နဟးတၢၤလီၤမ့ၣ်ပိၢ် နဟးကွံာ်လီၤဘိနီၤ နဟးကွံာ်လီၤဘိလၢပှၤကမျၢၢ်ကျါ ဟဲခးလီၤပှၤကမျၢၢ်တၢ်အီၣ်ဟးလူၤဖီၣ်ဆူၣ်သုးနီၤ ဒၢသီခါဖၠၣ်ပှၤမၤဘူၣ်မၤပှဲၤ ဘၣ်လၢပှၤယံၤစဲးဆါဒီး လဲၤနုာ်လီၤလၢဖၠၣ်ပူၤဖီၣ်တဝါဖၠၣ်က့ၤကိးပှၤကၠိဖိထီၣ်ကၠိသးနံၣ်တပှဲၤ ဒီးက့ၤကိးမၢသုးဒီး နဟးလူၤ ခးပှၤသံကိးမုၢ်နံၤလၢကစၢၢ်ကလိကျါမ့ၢ်နီၤ အဝဲဒ်ဒ်န့ၣ် ဒီးတၢ်စုတၢ်ပျၢ်မ့ၢ် လၢကလုာ်ဒူၣ်ဟီၣ်ကဝီၤစ့ၢ်ကီးဒီး ပျၢ်ထီၣ်နသုးဒီဒူၣ်ဒီထၢ ဒီးလၢကဟဲထီၣ်ဟံးန့ၢ်ဟီၣ်ကဝီၤ တၢ်ဝဲန့ၣ်မးနကမၤတၢ်ဃုထၢဆၢကတီၢ်ဒီး ပှၤလၢခိၣ်နူာ် ခီပညီ မဲာ်ချံအိၣ်လၢကီးကျၢၢ်ခံဒီး အဝဲခိၣ်နူာ်အိၣ်လၢအဝဲဒၣ် ပကတဲယၤလၢခံကိၢ်တဖၣ်န့ၣ်ဒီး အဝဲလဲၤပိာ်ဝဲဒၣ်မ့ၢ် online ခံန့ၣ်မ့ၢ်နီၤ အဝဲန့ၣ်မ့ၢ်နီၤ အဝဲန့ၣ်ဒီး အဝဲန့ၣ်ဒီး မ့မ့ၢ်လၢပှၤလၢဘၣ်လဲၤခီဖျိတၢ်နံၣ်ပှဲၤသ့ၣ်တဖၣ်ဒီး အဝဲပကတဲယၤလဲၣ် သ့ၣ်ညါလီၤအသးလၢမ့ၢ်ကလုာ်တကလုာ်ဒီး ပာ်ဂၢၢ်ပာ်ကလဲာ်အသးမ့ၢ်သ့ဒီး လ့ၤတက့ၤပှၤတတူၢ်လိာ်ဝဲဒၣ်မီၤစိရိၤတၢ်ဃုထၢဘၣ်မ့ၢ်နီၤ. ပှၤလၢမ့ၢ်လဲၤပၣ်ဃုာ်မ့ၢ်ပၣ်ဂီၢ်ဒီး လၢဟီၣ်ကဝီၤဝဲန့ၣ် သုမ့ၢ်ဘၣ်သးလဲၤဃုထၢမဲာ် ဆံမီၤစိရိၤဟီဒုဒီး လဲၤအိၣ်လၢန့ၣ်ပံၤဒီး လဲၤအိၣ်လၢအဝဲသ့ၣ်အကျါနီၤ သုမ့ၢ်အိၣ်လၢ အဝဲပှၤပာ်ပနီၣ်တၢ်ပၢၢ်ဆၢဖိကျါဒီး သုလီၤမၢ်လီၤ အဝဲဒၣ်တဲလိၤလိၤလီၤ အဝဲန့ၣ်ဒုးပှၤထီဒါဝဲလီၤမ့ၢ်နီၤ တဲဒ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်အဂုၤအဂၤ တနံၤညါလီၤတိၢ်လီၤဆီဂၤတအိၣ်ဘၣ် အိၣ်ဒၣ်လၢသုးမီၤစိရိၤတၢ်သူ တၢ်စုဆူၣ်ကီၢ်တကး တၢ်ကွံလီၤမ့ၣ်ပိၢ်တၢ်ခးလီၤတအိၣ်ဝဲထီဘိန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲး အဝဲန့ၣ်ဟါနၤလၢအဂ့ၤ တၢ်ဂ့ၢ်တၢ်ကျိၤမ့ၢ်လီၤတိၢ်လီၤဆီမ့ၢ်အိၣ်ဒီးကစဲးပာ်ဖျါန့ၣ် ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး.